လံာ်စီဆှံအဆၢဖိတဖၣ်ဘၣ်ဃးဒီး အိၣ်ဒီးသုသးတဖျၢၣ်ဃီတက့ၢ်. ဖံလံးပံးအဆၢဒိၣ် 2 အဆၢဖိ 2, တၢ်သးအိၣ်တၢ်, ဒီးတၢ်သးကညီၤတၢ်မ့ၢ်အိၣ်သတးဒီး, လၢသုဆိကမိၣ်တၢ်ဒ်သိးသိး, အိၣ်ဒီးတၢ်အဲၣ်တၢ်ကွံဒ်သိးသိး, အိၣ်ဒီးသုသးတဖျၢၣ်ဃီ, ဒီးဆိကမိၣ်တၢ်တမံၤဃီအဃိဒီး, မၤလၢထီၣ်ပှဲၤထီၣ်ယတၢ်သးခုတက့ၢ်. ဖံလံးပံးအဆၢဒိၣ် 4 အဆၢဖိ 2, ယဃ့ကညးနီၢ်အူအိးဒံ, ဒီးယဃ့ကညးနီၢ်စူတူးဃ့, ဒ်သိးအကသးအိၣ်တဖျၢၣ်ဃီလၢကစၢ်အပူၤလီၤ. ရိမ့ၤအဆၢဒိၣ် 15 အဆၢဖိ 6, ဒ်သိးသုကမၤလၤမၤကပီၤယွၤပကစၢ်ယ့ၣ်ၡူးခရံာ်အပၢ်, လၢသုသးတဖျၢၣ်ဃီ, ဒီးလၢသုထးခိၣ်တပူၤဃီန့ၣ်တက့ၢ်. တၢ်မၢဖိမၤတၢ်အဆၢဒိၣ် 4 အဆၢဖိ 32, ဒီးပှၤဂီၢ်မုၢ်လၢအစူၢ်က့ၤနာ်က့ၤတဖၣ်န့ၣ်, အိၣ်ဒီးအသူၣ်တဖျၢၣ်ဃီအသးတဖျၢၣ်ဃီ, ဒီးတစံးဘၣ်လၢအစုလီၢ်အခီၣ်ခိၣ်မ့ၢ်အတၢ်ဒၣ်ဝဲနီတဂၤဘၣ်. မ့မ့ၢ်အတၢ်ခဲလၢာ်န့ၣ် ပၣ်ဃုာ်ဝဲတပူၤဃီလီၤ. တၢ်မၢဖိမၤတၢ်အဆၢဒိၣ် 5 အဆၢဖိ 12, ဒီးတၢ်ပနီၣ်လီၤလးဒီးတၢ်လီၤလိၢ်လီၤလးအါမး, မၤအသးလၢပှၤတၢ်မၢဖိတဖၣ်အစုပူၤ, လၢပှၤဂီၢ်မုၢ်အကျါလီၤ. ဒီးအဝဲသ့ၣ်အိၣ်ဒီးအသးတဖျၢၣ်ဃီလၢစီၤၡလိၤမိၤအတၢ်ဒုးခိၣ်အပူၤခဲလၢာ်လီၤ. တၢ်မၢဖိမၤတၢ်အဆၢဒိၣ် 8 အဆၢဖိ 6, ဒီးပှၤဂီၢ်မုၢ်နၢ်ဟူတၢ်, ဒီးထံၣ်တၢ်လီၤလးလၢစီၤဖံလံးပူးမၤဝဲ, ဒီးဒိကနၣ်အကလုၢ်ကထါလၢအသးတဖျၢၣ်ဃီလီၤ. အဂ့ၢ်ဒ်အံၤ, တၢ်နါအိၣ်လၢပှၤအါဂၤအလိၤ, ကိးပသူထီၣ်လၢအကလုၢ်ဖးဒိၣ်, ဒီးဟးထီၣ်ကွံာ်ဝဲလီၤ. ဖံလံးပံးအဆၢဒိၣ် 1 အဆၢဖိ 27, ထဲတၢ်အံၤ, မ်သုမၤတၢ်လၢအကြၢးဒီးခရံာ်အတၢ်သးခုအကစီၣ်တက့ၢ်. ဒ်သိးယမ့ၢ်ဟဲထံၣ်သုမ့ၢ်ဂ့ၤ, ယမ့ၢ်အိၣ်လီၤဖးမ့ၢ်ဂ့ၤ, ယကနၢ်ဟူတၢ်ဘၣ်ဃးဒီးသုလၢသုဆၢထၢၣ်လၢသုသးတဖျၢၣ်ဃီ, ဒီးလၢသုအိၣ်ဒီးသးတဖျၢၣ်ဃီဒီး, ဂုာ်မၤဃုာ်တၢ်လၢတၢ်နာ်ဘၣ်ဃးဒီးတၢ်သးခုအကစီၣ်. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 1, ဒီးဖဲဘူး 50 အမုၢ်နံၤပှဲၤထီၣ်ဝဲဒီး, အဝဲသ့ၣ်ခဲလၢာ် အိၣ်ဝဲအသးတဖျၢၣ်ဃီ လၢအလီၢ်တပူၤဃီလီၤ. အ့းဖ့းစူးအဆၢဒိၣ် 4 အဆၢဖိ 3 တုၤလၢ 4, ဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. နီၢ်တဂၤဃီ, ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီလၢသုတၢ်ကိးအပူၤအသိးန့ၣ်လီၤ. တၢ်မၢဖိမၤတၢ်အဆၢဒိၣ် 1 အဆၢဖိ 14, အဝဲသ့ၣ်ခဲလၢာ်အိၣ်ဒီးပိာ်မုၣ်သ့ၣ်, ဒီးယ့ၣ်ၡူးအမိၢ်နီၢ်မၤရံ, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်, ဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. 1 ပ့းတရူးအဆၢဒိၣ် 3 အဆၢဖိ 8, လၢခံကတၢၢ်န့ၣ်, မ်ပှၤခဲလၢာ်ကဲထီၣ်ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒီပုၢ်ဝဲၢ်, ပှၤသးကညီၤတၢ်, ပှၤဆီၣ်လီၤအသးန့ၣ်တက့ၢ်. 2 ကရံၣ်သူးအဆၢဒိၣ် 13 အဆၢဖိ 11, တၢ်ကတိၤလၢခံကတၢၢ်န့ၣ်, ပုၢ်သ့ၣ်ဝဲၢ်သ့ၣ်ဧၢ, မ်သုသူၣ်ခုသးခုတက့ၢ်. မ်သုလၢထီၣ်ပှဲၤထီၣ်တက့ၢ်. မ်တၢ်မၤခုၣ်မၤမုာ်သုသးတက့ၢ်. မ်သုအိၣ်သုသးတဖျၢၣ်ဃီတက့ၢ်. မ်သုအိၣ်ဃူအိၣ်ဖိးတက့ၢ်. ဒီးတၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.